ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီတနံၤညါအံၤ, ပကတဲလိာ်သးနီၤ, ဖဲယအိၣ်ဃီဒုး 29သီ October 2028 လီၢ်ခီ, တၢ်ကစီၣ်ခံဘိတဘိန့ၣ်လီၤ. ကတဲဝဲဒၣ်တၢ်ဂ့ၢ်တဘျုးထံၣ်ညါလၢတၢ်ကစီၣ်တဘိအံၤမ့ၢ်နီၤ, အိၣ်ဝဲဒၣ်တခါစဲးခါစဲး မ့ၢ်တဲဒုးကဖးထီသ့ၣ်ညါဘၣ်နာ်က့ ပကတဲစ့ၢ်ဝဲနီၤ အိၣ်တဘျုးခါညါ ကဲ ဘၣ်ဃးဝဲဒၣ်လၢ Russia တဲဝဲဒၣ်ထံၣ်န့ၢ်ဝဲဒၣ် ပှၤသုးဖိလၢဒုးဒၣ်လၢတၢ်ဒုးပျီပူၤလၢ Ukraine လၢအဝဲသ့ၣ်လဲၤဒုးလိာ်သး front line မ့ၢ်နီၤ, အတၢ်တဲဝဲဒၣ် Brexit ကျိာ်တခါ, ဒီးတဲဝဲဒၣ် Kim Jong Un န့ၣ် တူၢ်လိာ်ဝဲဒၣ် Donald Trump အတၢ်လဲၤဝဲဒၣ်ဆူ South Korea တဘျီညါလၢ ခးဝဲဒၣ်မျိာ်သၢဖျၢၣ်တခါ, ဒီး Zelensky တဲဝဲဒၣ်မၢဝဲဒၣ် Donald Trump န့ၣ် ဘၣ်မနုၤခဲခဲအံၤတနံၤညါအံၤန့ၣ် လၢမုၢ်ထီၣ်ခီပာ်နမုၢ်ဝါထီၣ်လံ လၢ South Korea န့ၣ် APEC တၢ်အိၣ်ဖှိၣ် ဖဲန့ၣ်န့ၣ် အဝဲ Xi Jinping ကလဲၤနီၤ, Xi Jinping လၢကဲတရူးကီၢ်ခိၣ်ကလဲၤ ဒီးကတိၢ်ကီၢ်သး Donald Trump လၢအနီၢ်ကစၢ်န့ၣ်လီၤ. အဃိသတးန့ၣ် Zelensky မၢဝဲဒၣ် Donald Trump န့ၣ်လၢ အဝဲမၢဟံးဝဲဒၣ်တၢ်ခွဲးတၢ်ယာ်တခါအံၤ လၢဆီၣ်သနံးစၢၤဝဲဒၣ် တရူး ဒ်သိးလၢ ကဆီၣ်သနံးစၢၤဝဲဒၣ် Russia တၢ်ဒုးကဝံၤအဂီၢ်န့ၣ်လီၤ. ဒီးခဲခဲအံၤတဲစ့ၢ်ကီးဝဲဒၣ်လၢ အမဲရကၤကထုးလီၤစှၤဝဲဒၣ်အသုးလၢ EU မုၢ်ထီၣ် Eastern Line သ့ၣ်တဖၣ်န့ၣ်အဂ့ၢ်န့ၣ်လီၤ. ဖဲဖဲအံၤပကတဲသးမ့ၢ်နီၤ, ကဲ ယကတဲစးထီၣ်ဝဲဒၣ်လၢ ယကတဲစးထီၣ်ဝဲဒၣ်လၢတနံၤညါအံၤနီၤ တၢ်ကစီၣ်ပာ်ဖျါဝဲဒၣ်လၢယအိၣ် သနာ်က့ဒီးလၢအပူၤကွံာ် မဟါတနံၤန့ၣ်နီၤ Kim Jong Un န့ၣ် တချုးဒံးဝဲဒၣ်လၢ Donald Trump န့ၣ် အအိၣ်ဝဲဒၣ်လၢဖုၣ်ခီၣ် ဘၣ်အလဲၤလီၤဝဲဒၣ်ဆူ အလဲၤလၢဖုၣ်ခီၣ်အဂ့ၢ်န့ၣ် ယတန့ၢ်ဟဲတဲဘၣ်ဒီး ယကတဲလီၢ်ခံတနံၤနီၤ ယကတဲဆိဝဲဒၣ်လၢတၢ်ဂ့ၢ်လၢအဝဲရ့ဒိၣ်ဖဲဖဲအံၤ အဝဲလဲၤဝဲဒၣ်ဆူဖုၣ်ခီၣ်ဒီးဃၣ်ခိၣ်ကလဲၤဝဲဒၣ်ဆူ South Korea လၢ APEC တၢ်အိၣ်ဖှိၣ်န့ၣ် တချုးလၢအဝဲလဲၤဘၣ်24နၣ်ရံၣ်န့ၣ် Kim Jong Un ခးဝဲဒၣ်မျိာ် ICBM သၢဖျၢၣ် တမ့ၢ်ခးဝဲဒၣ် Donald Trump ဘၣ်နီၤ ခီပညီန့ၣ် ခးဆ့ဆီခးပျံၤ တၢ်ပှၤတရၢအဝဲမ့ၢ်ခး ကွၢ်ဝဲဒၣ်အမျိာ် မ့ၢ်ခးမျိာ်န့ၣ် အဝဲ share ဝဲဒၣ် message မ့ၢ်နီၤ share ဝဲဒၣ်တၢ်ကစီၣ် share ဝဲဒၣ်တၢ်ပရၢဆူ ပှၤတဂၤဂၤအိၣ်န့ၣ်လီၤ. ခးဝဲဒၣ်သၢဖျၢၣ်ဟးထီၣ်ဝဲဒၣ်လၢအပီၣ်လဲၣ်ဖဲဖဲန့ၣ် ဒီးလီၤတဲာ်ဝဲဒၣ်ဆူပီၣ်လဲၣ်ပူၤ ဒီးအမျိာ်န့ၣ် ဝဲဒၣ်ယူၤဝဲဒၣ်လၢတၢ်ပာ်ဖှိၣ်န့ၣ် တံာ်တာ်ဝဲဒၣ်2နၣ်ရံၣ်ညါန့ၣ်လီၤ. အဝဲအံၤန့ၣ် ဒ်သိးလၢပှၤလၢအနုာ်ပံနၢ်ပၢၢ်တၢ်သ့ၣ်တဖၣ်န့ၣ် ဖးဝဲဒၣ်လၢအဝဲအံၤန့ၣ်မ့ၢ်ဝဲဒၣ် share ဝဲဒၣ်တၢ်ပရၢတဒူၣ်ဆူ Donald Trump အိၣ်ဘၣ်မနုၤလဲၣ် တစဲးဝဲဘၣ်လၢ Donald Trump ကလဲၤဝဲဒၣ်လၢ South Korea ဘၣ်န့ၣ်လီၤ. တၢ်တခါဒီးပနၢ်ဟူညီနုၢ်လံ ပသ့ၣ်ညါလံမ့ၢ်နီၤ. ဒီးပှၤတနီၤနီၤတဲစ့ၢ်ကီးဝဲဒၣ်လၢမ့ၢ်ဒၣ်ဝဲဒၣ်လၢ အတူၢ်လိာ်ဝဲဒၣ် Donald Trump အတၢ်လဲၤဝဲဒၣ်ဆူ South Korea န့ၣ်လီၤ. ကဲနိးဆဲးလီၤသးလံ တၢ်တခါလၢညါနီၤ တမ့ၢ်ခဲအံၤဘၣ်. ဒီးတၢ်လဲၤတဘျီညါအံၤန့ၣ် Donald Trump န့ၣ် အခီၣ်ထံးခါန့ၣ် မုၢ်လၢ်ဝဲဒၣ်ကယီကယီလၢ တၢ်ဟဲလီၤတၢ်ခါအံၤဘူးဖးဒိၣ်ညါနီၤ ဟဲလၢ South Korea ဒီး North Korea ဒီး ဘၣ်သးလဲၤယီၢ်စ့ၢ်ကီးသးတၢ်လီၢ်တခါအံၤအသီတဘျီ လၢအပူၤကွံာ်တထၢ အဝဲပၢဝဲဒၣ်လဲၤယီၢ်ဘၣ်ဝဲဒၣ်ဧါ လၢကီၢ်ဆၢတခါအံၤန့ၣ် ပှၤတလဲၤယီၢ်ဘၣ်ကြီကြီဘၣ် Donald Trump လဲၤယီၢ်ဘၣ်ဝဲဒၣ်နီၤ. ဖဲန့ၣ်န့ၣ်အဃိန့ၣ် ဘၣ်သးလဲၤယီၢ်စ့ၢ်ကီးအသီတဘျီက့ၤ သနာ်က့တၢ်ခွဲးတၢ်ယာ်တအိၣ်ဘၣ် ဒီးလၢ တဲလၢကလဲၤယီၢ်န့ၣ် တဲတဂ့ၤ လၢနဂၤတတူၢ်လိာ်ဘၣ်အမဲာ်ညါ sorry လၢနဂၤတတူၢ်လိာ်ဘၣ်မဲာ်ညါ ခးဆ့ဆီပၠးဒၣ်မျိာ်သၢဖျၢၣ်ဒံးဘျီဒ်န့ၣ် တကဲထီၣ်လၢၤဘၣ်မဲာ်ညါ. ဒီးဖဲန့ၣ်ပှၤသံကွၢ် Donald Trump တဝဲ နသ့ၣ်ညါ နနၢ်ဟူက့မ့ၢ်ညါ နနၢ်ဟူဧါ ခဲခဲအံၤန့ၣ် Kim Jong Un န့ၣ် ခးပသ့ၣ်အီၤ ICBM မျိာ်သၢဖျၢၣ်ညါ လၢနကလဲၤဝဲဒၣ်ဆူ အဝဲဒၣ် South Korea န့ၣ် မ့ၢ်နထံၣ်ကလဲၣ် နဆိကမိၣ်ကလဲၣ် နတပျံၤတၢ်ယၤ မနုၤအမတၤမ့ၢ်နီၤ. Donald Trump တဲဝဲဒၣ်ကလဲၣ် Donald Trump တဲဝဲဒၣ် ဒီးနသ့ၣ်ညါလီၤမ့ၢ်ယၤ ပှၤတဂၤန့ၣ်တဲဝဲ တခီမ့ၢ်လၢတခီမ့ၢ်န့ၣ် ခးမိၢ်မျိာ်က့မးမးနံၣ်လၢအဆံလံမၢ တဲဝဲယဲန့ၣ်. အဃိန့ၣ်လၢ Donald Trump အဂီၢ်န့ၣ် အတၢ်ယိဘၣ်အီၤလံ လၢဂၤဒီးဖုခီၣ်ကီၢ်ခိၣ် ပကတဲတၢ်ဂ့ၢ် ယကတဲလီၢ်ခံနီၤ အဃိလၢတၢ်ဂ့ၢ်ခဲခဲအံၤန့ၣ် ပမ့ၢ်တဲဝဲဒၣ်ဘၣ်ဃးဒီး ဖုခီၣ်ဒီးအမဲရကၤတၢ်ရ့လိာ်မုာ်လၢခံဆီတလဲ ပမ့ၢ်တဲန့ၣ်ဖးထီအဃိန့ၣ် ယအဲၣ်ဒိးဟံးတၢ်ဆၢကတီၢ်လီၤဆီဆီလၢယကတဲလီၤဆီဆီဝဲဒၣ်လၢအမဲရကၤဒီးဖုခီၣ်လီၤ. ယတအဲၣ်ဒိးတဲယီၤဝဲဒၣ်ဖဲအံၤဘၣ်မ့ၢ်နီၤ ခဲကဲယကတဲဝဲဒၣ်တၢ်ဂ့ၢ်လၢ ပကြၢးသ့ၣ်ညါရ့ဒိၣ်ခံထံၣ်သၢထံၣ်လၢပကတဲလိာ်သးမ့ၢ်နီၤ. အဃိန့ၣ် Donald Trump တဲဝဲဒၣ် နသ့ၣ်ညါလၢပှၤတဂၤအံၤ ခးညီနုၢ်ဝဲဒၣ် ခးမိၢ်မျိာ်က့မးမးလီၤသးအဃိန့ၣ် တမ့ၢ်တၢ်အစါဘၣ်. ဒီးဒ်သိးပတဲန့ၣ်နီၤ အခီၣ်ထံးခါန့ၣ် ဒွးဝဲဒၣ်လၢမုၢ်လၢ်ဝဲဒၣ်လၢကထံၣ်လိာ်သးတၢ်ဟဲဘူးလီၤဖးဒိၣ်လံသနာ်က့ဒီး လီၤဂာ်အဆံးန့ၣ်တဂ့ၤဘၣ်ဒီးတကဲထီၣ်လၢၤဘၣ်ဒီး အါန့ၢ်အန့ၣ်န့ၣ် မ့မ့ၢ်လၢ Kim Jong Un န့ၣ် တဲဝဲဒၣ်လဲၣ် Kim Jong Un တဲဝဲဒၣ်သးဝဲဒၣ်ဒုးလၢ personally လၢအဝဲဒၣ်ဘၣ်မနုၤဃိလဲၣ် တၢ်လၢနီၢ်ကစၢ်တၢ်ရ့လိာ်မုာ်လိာ်အီၤဒ်န့ၣ် ပှၤခံဂၤန့ၣ် အိၣ်ပာ်စၢၤလံမ့ၢ်နီၤ. အဃိန့ၣ်မ့ၢ် တိၢ်ကီၢ်လိာ်သးဒီး တိၢ်ကီၢ်သ့တဲဝဲဒၣ် မ့ၢ်တိၢ်ကီၢ်သ့ ဘၣ်ဆၣ်သနာ်က့န့ၣ် မ့ၢ်ဟဲဒ်သိးလၢထံရူၢ်ကီၢ်သဲးအန့ၣ်ဒီး မ့ၢ်ဟဲဒ်သိးလၢညါ ဒ်သိးလၢ Donald Trump မ့ၢ်ဟဲဝဲဒၣ်ဒီးအမဲရကၤ မ့ၢ်ဟဲဝဲဒၣ်ဒ်သိးလၢ ကဲနၤန့ၣ် နဘၣ် surrender ဝဲဒၣ် nuclear နတဘၣ်တဲ nuclear ဘၣ်န့ၣ် တဲဝဲဒၣ် မ့မ့ၢ်ကဲန့ၣ်ဒုး အဝဲဒၣ် North Korea ဒုးတအိးထီၣ်စ့ၢ်ကီးတၢ်ခွဲးတၢ်ယာ်လၢ ကတိၤကီၢ်ဝဲဒၣ်ဒီးကီၢ်ခိၣ် Donald Trump အသီတဘျီအသီတဘျီစ့ၢ်ကီးဘၣ်. နမ့ၢ်ဟဲလီၤလၢတၢ်ဂ့ၢ်တခါန့ၣ်လီၤဒီး ယတထံၣ်နၤဘၣ်. နမ့ၢ်လၢတၢ်ဂ့ၢ်လၢအဂၤဒီးဘၣ်သ့ၣ်ပထံၣ် ဒီးကီၢ်ခိၣ်ဒီတဂၤယဲလဲၤဒီတဘျီလံဒီး လဲၤအီၣ်မ့ၤယိယိဒီး အီၣ်မ့ၤစ့ၢ်ပာ်လၢလဲၤလံဘျီဒီး ကဘၣ်မၤတၢ်တမံၤမံၤသ့နီၤ. အါတက့ၢ်အဝဲလဲၤတၢ်လီၢ်တတီၤဒီး မၤတၢ်တမံၤမံၤ မၤတၢ်ဖးဒိၣ်ညါနီၤ. ဒ်သိးပတဲန့ၣ် လဲၤလၢထံကီၢ်တဘ့ၣ်တဘ့ၣ်န့ၣ် စဲးလီၤဝဲဒၣ်တၢ်အၢၣ်လီၤတၢ်မုၢ်ဘျီသ့ၣ်ဒီဒူၣ်ဒီထၢ ပမ့ၢ်သးတဲလိာ်သးန့ၣ်မ့ၢ်နီၤ. ဒီးခဲခဲန့ၣ် ပကအိၣ်ခိးကွၢ်ဝဲဒၣ်လၢပှၤအါဂၤဘၣ်သးထံၣ်သးလၢ ကီၢ်ခိၣ် Donald Trump ကတိၤကီၢ်လိာ်သးဒီး Russia, Russia လၢ sorry တရူးအကီၢ်ခိၣ် Xi Jinping န့ၣ် ပှၤတဲတၢ်ခါအါမံၤအါဘျီဒီး ထးခိၣ်ဘျးလၢကၠီသးကိးလၢအကိးဘၣ်လၢဂၤမ့ၢ်နီၤ. အဃိသတးန့ၣ်ဒီး အဝဲကတိၤကီၢ်သးဘၣ်သးထံၣ်မ့ၢ်ကတဲတၢ်မနုၤလဲၣ်ဒီး တဲတၢ်န့ၣ် ကဲထီၣ်လိၣ်ထီၣ်စ့ၢ်ကီးဧါ. သနာ်က့န့ၣ် အလီၤတံၢ်လံလၢဘျီအဝဲအံၤန့ၣ် Donald Trump န့ၣ် မ့ၢ်တိၤကီၢ်ဝဲဒၣ်ဒီး Xi Jinping န့ၣ် တၢ်လၢအရ့ဒိၣ်လၢအဝဲသ့ၣ်ကဘၣ်တဲဝဲဒၣ်ခံဂၤန့ၣ် သုပာ်သူၣ်ပာ်သး တၢ်လၢအဝဲသ့ၣ်ကဘၣ် တၢ်လၢအဝဲသ့ၣ်ကတဲဝဲဒၣ်ခံဂၤန့ၣ် သုပာ်သူၣ်ပာ်သး ကဘၣ်မ့ၢ်ဝဲဒၣ် tariff လီၤ. ကဲ တရူး န restrict ယၤလၢနဆှၢန့ၢ်ယၤ rare earth ခါန့ၣ် မၤဘၣ်ဂ့ၤ, ဘၣ်ဒီးအမဲရကၤနာ်က့န့ၣ် ဘၣ်ဃးဒီးတၢ်ခိတၢ်သွဲလၢကထၢဝဲဒၣ်တရူးန့ၣ် ကဘၣ်မၤဘၣ်ဂ့ၤ, တၢ်တခါန့ၣ် အကတဲဝဲန့ၣ် လီၤတံၢ်လံဒီး အတဲဝဲအမ့ၢ်အကကဲထီၣ်ပှဲၤမျးယၤမျးယၤ တသ့ၣ်ညါဘၣ်မ့ၢ်နီၤ. အန့ၣ်တခါန့ၣ်လၢ ပဘၣ်အိၣ်ခိးကွၢ်ဒံးတဆီဒံး လၢအဝဲ Donald Trump ဒီး Xi Jinping ကတိၤကီၢ်လိာ်သးန့ၣ်မ့ၢ်နီၤ. ကဲခဲခဲန့ၣ် ပကတဲဝဲဒၣ်ဆူမဲာ်ညါတစဲးဖိ, တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢ အဝဲအံၤနီၤ Russia ခးတၢ် ပကလဲၤဆူတၢ်ဒုးတၢ်ယၤဂ့ၢ်တစဲးဖိနီၤ. တနံၤညါတၢ်ကစီၣ်ပာ်ဖျါဝဲဒၣ်လၢ Russia န့ၣ် ခးတၢ်လၢ Ukraine ဒီးခးဘၣ်ဝဲဒၣ်ပှၤဖိသၣ်တၢ်ဆါဟံၣ်တဖျၢၣ် Children Hospital မ့ၢ်နီၤ. ကိးဘျီကိးဘျီဒီး ပနၢ်ဟူကၠိ ဖိသၣ်ကၠိ သနာ်က့တဘျီညါအံၤန့ၣ် ပနၢ်ဟူဘၣ်ဒၣ်လၢခးပသံတၢ်တဖျၢၣ်အံၤဒီး အဝဲအံၤ ပှၤဖိသၣ်တၢ်ဆါဟံၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်ကမျၢၢ်ထံဖိကီၢ်ဖိအလီၢ်လီၤ. တမ့ၢ်သုးတၢ်လီၢ်ဘၣ်, တမ့ၢ် drone တၢ်လီၢ်ဘၣ်, တမ့ၢ်သုးချါတၢ်လီၢ်ဘၣ်, မ့ၣ်အူဖးဆါတၢ်လီၢ်ဘၣ်. သနာ်က့န့ၣ် Russia မၤဝဲဒၣ်န့ၣ်လီၤ. တဘျီလၢ Russia ခးဝဲဒၣ်နာ်က့န့ၣ် Russia တဲဝဲ တမ့ၢ်ဘၣ် သးဝဲသးခးလီၤလၢသုးတၢ်လီၢ်မနုၤ, အဝဲဖူဖူဘျ့ခိၣ်က့န့ၣ် မၤမၤလီၤမ့ၢ်နီၤ. သနာ်က့ဒီးလၢတၢ်ကစီၣ်ဒီးဖျါဝဲဒၣ်က့န့ၣ် ကွၢ်စ့ၢ်ကီးပှၤတၢ်ဆါဟံၣ် ဖိသၣ်တၢ်ဆါဟံၣ်လၢလီၤပှီၤလၢလီၤကၠီလံ ဒီးမ့ၢ်ကသံကဆါပှဲၤဂၤလၢဒ်တတဲဝဲဒၣ်လၢ detail ဘၣ်မ့ၢ်နီၤ, လီၤသးဘၣ်ဒိကစီဒီန့ၣ်လီၤ. ဒီးအန့ၣ်ဒ်န့ၣ် မ့မ့ၢ်လၢ Russia န့ၣ် တဲဝဲဒၣ်ကလဲၣ်, ကဲ Russia တဲဝဲဒၣ်လၢခဲခဲအံၤန့ၣ် သးလဲၤဒုးဒၣ်လၢတၢ်ဒုးပျီပူၤန့ၣ် သးတိၢ်ကီၢ်ဝဲဒၣ်ဒီးသုး Ukraine ခီပညီဒုးလိာ်သးမ့ၢ်ဧါတပျီပူၤန့ၣ် တဲဒၣ်သီၣ်နၢ်ဟူကၢ်သ့နီၤ, တဲဒၣ်သီၣ်နၢ်ဟူဒီး တဲဒၣ်သီၣ်လၢ France အကျိာ်ဝဲဒၣ်, ဒီးမ့ၢ်အနၢ်ပၢၢ်ဒီး France ကလဲၣ်နီၤ. နာ်က့ France အကျိာ်န့ၣ် နမ့ၢ်ကနၣ်န့ၣ် နမ့ၢ်ကနၣ်န့ၣ် အဝဲနသ့ၣ်ညါလီၤမ့ၢ်နီၤ, တၢ်လၢ France အကျိာ်န့ၣ် တဲဝဲဒၣ်လၢ နၢ်ဟူလၢပှၤကတိၤတၢ် ပှၤတဲဒၣ်လၢ France ကျိာ်လီၤ. အဝဲအံၤန့ၣ် ဘၣ်သ့ၣ်သ့ၣ်လၢ NATO န့ၣ် Russia တဲဝဲဒၣ်နီၤ, ဘၣ်သ့ၣ်သ့ၣ်လၢ NATO န့ၣ် ဆှၢလီၤခူသူၣ်ဝဲဒၣ်အသုးလံအသးလၢ Ukraine အ front line တၢ်ဒုးပျီအပူၤန့ၣ် ဒီးပမ့ၢ်တဲလၢ France န့ၣ် မ့ၢ် France အသုးလၢ မ့ၢ်သုးဒိးလဲဟီ မ့ၢ်သုးလၢ NATO ခၢၣ်စးဟီ မ့ၢ် France ပဒိၣ်သုးဟီ ကဲလဲၣ်ကဲလဲၣ်ဟီဒ်န့ၣ် တၢ်သ့ၣ်ညါလီၤတံၢ်လီၤဆဲးဘၣ်. သနာ်က့န့ၣ် အဝဲဒၣ် Russia ဒုးတဲဝဲဒၣ်လၢ အဝဲသ့ၣ်ကတိၤ France ကျိာ်, အမ့ၢ်ကတိၤ France ကျိာ်ဒီး အဝဲန့ၣ်တမ့ၢ်လၢ Ukraine အသုးလၢၤဘၣ်, ကမ့ၢ်ဝဲဒၣ်သုးပှၤတမှံၤသုးလၢတၢ်ချၢ. အဃိသတးန့ၣ်နီၤ မ့ၢ်သ့ၣ်ညါဘၣ်ကွၢ်တစဲးလၢ NATO သုးတပှၢ်တၢၢ်လီၤန့ၣ် တဲဝဲဒၣ် ခီပညီကဘၣ်ဝဲဒၣ်ဒီး Russia ခီပညီတၢ်မ့ၢ်ခးသံ တၢ်မ့ၢ်မၤသံဘၣ်ဝဲဒၣ် ပှၤထံကီၢ်ဂၤအသုးန့ၣ် တဲဝဲဒၣ်တဘၣ်ပာ်ကမၣ်တဂၤ မၤပာ်ကမၣ်ဝဲဒၣ် Russia တဂ့ၤအီၤ တဲဝဲဒၣ်ကဲန့ၣ်. အဃိတၢ်တခါဒီး ပဘၣ်အိၣ်ခိးကွၢ်တထံၣ်ဒီး မ့ၢ်အမ့ၢ်အတမ့ၢ်ဧါ မ့ၢ်လၢ Russia တဲဝဲဒၣ်ကဲန့ၣ် သနာ်က့ တၢ်ကစီၣ်ဟူထီၣ်တဘျီဃီလၢ NATO အနၢ်ပူၤ မ့ၢ်အမဲရကၤအနၢ်ပူၤန့ၣ် ဒီးတဲဝဲဒၣ်လၢ တမ့ၢ်ဘၣ်မ့ၢ်နီၤ, အဝဲကဲထီၣ်သးတသ့ဘၣ်နီၤ. ဒ်လဲၣ်ဒ်လဲၣ်န့ၣ် NATO န့ၣ် အတပျဲလီၤဝဲဒၣ်အသုးဆူ တၢ်ဒုးပျီပူၤလၢကလဲၤဒုးစၢၤဝဲဒၣ် Ukraine တၢ်နီတဘျီဘၣ်. အဃိဒီး အဒိမ့မ့ၢ်တဲလၢသုးဒိးလဲဒီး အဟဲတၢ်လီၢ်တလံလီၤ တမူတကိးသ့ၣ်နီၤ, လၢ France သ့ၣ်ကအိၣ်လီၤ. မ့ၢ်ဟဲလၢ France ဒီးကတဲ France ကျိာ်လီၤ. တခါန့ၣ် ပဘၣ်ခွဲးအီၤမ့ၢ်ဘၣ်စ့ၢ်ကီး, မ့ၢ်ဟဲလၢသုးဒိးလဲဒီး ဒ်သိးပှၤမၤလဲဝဲဒၣ်လီၤန့ၣ်ဧါ, တမ့ၢ်လဲၤလၢပဒိၣ်ခၢၣ်စးဘၣ်အဃိန့ၣ် အဝဲတကဲထီၣ်သး conflict ဘၣ်. ဘၣ်မနုၤအဃိလဲၣ် ဒ်သိးလၢ Russia နာ်က့န့ၣ် အဟးငါန့ၢ်ဝဲဒၣ်သုးတလံလီၤလၢ ဟဲဒုးစၢၤဝဲဒၣ်စ့ၢ်ကီးမ့ၢ်နီၤ. Ukraine နာ်က့န့ၣ် ပှၤဟဲဒုးစၢၤဒၣ်ထံကီၢ်ဂၤလၢ သုးဒိးလဲတရၢန့ၣ် အိၣ်စ့ၢ်ကီးဝဲဒၣ်ဒီဒူၣ်န့ၣ်လီၤ. အန့ၣ်တခါ ဒီး Zelenskyy တဲဝဲဒၣ်လၢ ကဲ ခဲအံၤန့ၣ် ခီဖျိသးလၢ President Trump န့ၣ် ကတိၤကီၢ်လိာ်သးဒီး Xi Jinping ဒီးမ့ၢ်တိၤကီၢ်န့ၣ်နီၤ မ်ကဟံးန့ၢ်ဝဲဒၣ်တၢ်ခွဲးန့ၣ် ခီပညီတဲထဲအကစၢ်တၢ်ဂ့ၢ်တဂ့ၤနီၤ, ဃ့ကညးဝဲဒၣ် Donald Trump န့ၣ် လၢမၢအတဲစ့ၢ်ကီးဝဲဒၣ် Xi Jinping န့ၣ်လၢ အဝဲတၢ်ရ့ဒိၣ်တခါန့ၣ်လၢ ကဘၣ်ဆီၣ်သနံးစၢၤဝဲဒၣ် Xi Jinping န့ၣ်လၢ ကဘၣ်ပတုာ်ပှ့ၤစၢၤဝဲဒၣ်တၢ် energy သ့ၣ်သိသ့ၣ်မနုၤသ့ၣ်လၢ Russia ကီၢ် ခီဖျိသးလၢ Russia န့ၣ် မ့ၢ်ဧါ ဆါသိန့ၣ် စ့အိၣ်ဒီးဒုးတၢ်မ့ၢ်ဧါ. အဃိဒီးတၢ်ဒုးဝံၤနီတဘျီလၢၤဘၣ်. အဃိဒီးမ့ၢ်တဲလၢ Ukraine န့ၣ် ဒုးတၢ်မုာ်ဒုးတၢ်တမုာ်စ့ၢ်ကီးဘၣ်, ဒီးဘၣ်သးလၢတၢ်ဒုးဝံၤက့ နာ်က့န့ၣ် တၢ်ဒုးတဝံၤတထီၣ်ဘၣ်. တၢ်ဒုးတဝံၤတဘၣ်ဒီးဘၣ်ဒုးဒံးအဃိလၢတၢ်ဒုးတဝံၤဘၣ်လၢ Russia ခးလိာ်အဃိန့ၣ် Russia န့ၣ် အစ့အိၣ်လၢအခးလၢမ့ၢ်ဧါ. အဃိန့ၣ် ဒ်သိးလၢအစ့တအိၣ်ဒီးသုတခးလၢတၢ်တဂ့ၤန့ၣ်အဂီၢ်န့ၣ် ကဲခဲခဲန့ၣ် အဝဲဒၣ်ခိၣ်နၢ်ဖးဒိၣ်ခံဂၤလၢကတိၤကီၢ်သးန့ၣ် မ် Donald Trump န့ၣ် ကဆီၣ်သနံးစၢၤဝဲဒၣ် တရူး ဒ်သိးလၢတရူးန့ၣ် ကတဲစၢၤဝဲဒၣ် Russia မ့ၢ်ဂ့ၤ ကမၤစၢၤဝဲဒၣ်ကျဲတဘိဘိ လၢကမၤစၢၤလီၤဝဲဒၣ်တၢ်ခးလၢအီၤဒီး Russia အဘၢၣ်စၢၤန့ၣ်လီၤ. တၢ်တခါတယံာ်ဆိကမိၣ်သးဒီး နမ့ၢ်တဲတၢ်ဂ့ၢ်အဂၤဒီး ကလဲၤသးတမံၤ နမ့ၢ်လဲၤတဲဒ်ဆိကမိၣ်သးတဲ အတဲမုာ်ဝဲလၢအပူၤကွံာ်တဘျီဘျီလၢမ့ၢ် နာ်က့တၢ်လၢတရူးအံၤထီဘိန့ၣ် သးအိၣ်ဝဲဒၣ်လၢတၢ်ဘၢၣ်စၢၤလီၤ, သးအိၣ်တၢ်ခၢၣ်သးလီၤ, သးတအိၣ်နီတပၤဘၣ်, အဝဲတဲထီဘိနီၤ. စံးဒၣ်န့ၣ် အဝဲတအဲၣ်ဒိးဆီၣ်သနံးစ့ၢ်ကီးဝဲဒၣ် Russia ဘၣ်မနုၤလဲၣ် တၢ်ခူသူၣ်တၢ်လီၢ်ခံန့ၣ် ဒ်သိးပတဲသးထီဘိန့ၣ် အိၣ်ဒီဒူၣ်လၢတရူးဒီး Russia န့ၣ် အီၣ်လီၤတၢ်ကူၣ်နီၤ, ကဲန့ၣ်ဒုး Europe ခဲကနံၣ်ကဒုး Taiwan သ့ၣ်တဖၣ်န့ၣ်မ့ၢ်နီၤ, ဒ်သိးလၢပတဲညီနုၢ်အသိးန့ၣ်လီၤ. သနာ်က့ဒီး Zelenskyy တဲဝဲဒၣ် လၢတၢ်ဒုးတဝံၤဒံးဘၣ်အဖၢမုၢ်အဃိသတးန့ၣ်ဒီး ဘၣ်ဒုးလီၤဒုးတကဲဘၣ် ဘၣ်ဒုးလီၤဒုးတနၢၤဘၣ်ဒီး ဘၣ်ဒုးလီၤ. အဃိန့ၣ် တၢ်ဒုးကဝံၤအဂီၢ်န့ၣ် ဘၣ်ဆီၣ်သနံးစၢၤသကိးဝဲဒၣ် Russia ဒ်သိးလၢအကျိၣ်စ့သ့ၣ်တဖၣ်န့ၣ် သုတအိၣ်လၢကဒုးဒၣ်လဲာ်တဂ့ၤအဂီၢ်န့ၣ်လီၤ. ဒီးအါန့ၢ်အန့ၣ်န့ၣ် Ukraine တဲစ့ၢ်ကီးဝဲဒၣ်ကဲ တၢ်ဒုးမ့ၢ်ဝံၤထီၣ်ဝဲဒၣ်သပှၢ်ကတၢၢ်ဒီး ဝံၤ အဒီးဝံၤတနံၤညါမ့ၢ်ဝံၤ ခဲမုၢ်ဆ့ၣ်က့ၤတသီဝံၤအလီၢ်ခံန့ၣ် Ukraine န့ၣ် ကဘှီထီၣ်က့ၤဝဲဒၣ်အထံအကီၢ်မ့ၢ်ဧါ. အဃိန့ၣ်ဒီး sign ဘၣ်စၢၤဝဲဒၣ်တၢ်အၢၣ်လီၤသ့ၣ်တဖၣ်န့ၣ် လၢကမၢဝဲဒၣ် အမဲရကၤလဲၤခူၣ်ဝဲဒၣ်ဟီၣ်လာ်တၢ်ထူးတၢ်တီၤ rare earth အမနုၤအ element သ့ၣ်တဖၣ်န့ၣ် ဒ်သိးလၢအပူၤကွံာ်အဝဲသ့ၣ်မၤတၢ်အၢၣ်လီၤပတဲလိာ်သးအသိးမ့ၢ်နီၤ သုမ့ၢ်သ့ၣ်နီၣ်ထီၣ်က့ၤန့ၣ် အဃိသတးန့ၣ်ဒီး Ukraine တဲဝဲနီၤ အဃိန့ၣ် ဒ်သ့ၣ်တဖၣ်န့ၣ် တၢ်အၢၣ်လီၤသ့ၣ်တဖၣ်န့ၣ် ပ sign ပာ်အိၣ်ဝဲဒၣ်ဒီဒူၣ်လံနီၤ အိၣ်လၢပကဘၣ်စးထီၣ်မၤလီၤ. အဃိန့ၣ် တၢ်လိၣ်ဒၣ်လၢတၢ်ဒုးကဝံၤန့ၣ်လီၤ. ဒီးခံမံၤတမံၤနီၤ ဘၣ်ဃးဝဲဒၣ်လၢ asset နီၤ ဘၣ်ဃးဝဲဒၣ်လၢကျိၣ်စ့လၢ Russia တၢ်ဖီၣ်ဃာ်ဝဲဒၣ် Russia တၢ်စုလီၢ်ခီၣ်ခိၣ်သ့ၣ်တဖၣ်န့ၣ် အအ့ၣ်အဖီလီၤတၢ်ကဟ့ၣ်လီၤန့ၣ် Ukraine တဲဝဲဒၣ်လၢ ကဲတၢ်ဒုးမ့ၢ်ဝံၤလံန့ၣ် ပကဟံးဝဲဒၣ်စ့သ့ၣ်တဖၣ်န့ၣ် ပတမၤတၢ်ဒုးဘၣ်နီၤ ပကဘှီထီၣ်က့ၤပခိၣ်ပဝ့ၢ်ပထံပကီၢ်လၢ တၢ်လီၢ်တၢ်ကျဲလၢဟးဂူာ်ဟးဂီၤလီၤပှီၢ်သ့ၣ်တဖၣ်န့ၣ်လီၤ. တၢ်ဒုးမ့ၢ်တဝံၤဘၣ်သပှၢ်ကတၢၢ်ဒ်န့ၣ် စ့လၢယမ့ၢ်ဒိးန့ၢ်ဘၣ်လၢ asset လၢ Russia တၢ်ဖီၣ်န့ၢ်အီၤတၢ်သဲန့ၢ်အီၤသ့ၣ်တဖၣ်အအ့ၣ်အဖီဒ်သိးလၢ Euro ကတိၤသဝဲဟ့ၣ်ယၤသ့ၣ်တဖၣ်န့ၣ်ဒီး ယကပှ့ၤတၢ်စုတၢ်ဝဲၤဒီး ယကဒုးတၢ်န့ၣ်လီၤ. That's the only way နီၤ. ကျဲန့ၣ် အိၣ်ဝဲဒၣ်ဒ်န့ၣ်လီၤ ကျဲလၢအဂၤတအိၣ်ဘၣ်. မ့ၢ်ဝံၤဟီဒ်န့ၣ် စ့သ့ၣ်တဖၣ်န့ၣ် ကဘှီထီၣ်က့ၤဝဲဒၣ်အကီၢ် တၢ်ဒုးမ့ၢ်တဝံၤဘၣ်ဒ်န့ၣ် ကဘၣ်စဲးဒုးတၢ်အဃိန့ၣ် တၢ်ဒုးသ့ၣ်တဖၣ် စ့သ့ၣ်တဖၣ်န့ၣ် ကဘၣ်ပှ့ၤဝဲဒၣ်တၢ်စုတၢ်ဝဲၤဒီးကဘၣ်စဲးဒုးတၢ်န့ၣ်လီၤ. အဝဲအံၤနီၤ ကဲ တၢ်အိၣ်ဖှိၣ်အပူၤန့ၣ် သမူသကိးသ့ၣ် ပထံၣ်ဘၣ်အါတက့ၢ်လီၤ UNGA တၢ်အိၣ်ဖှိၣ်သ့ၣ်တဖၣ်န့ၣ်န့ၣ် အါတက့ၢ်ပပာ်ဒ့ၣ်ပာ်ကမၣ်နီၤ ပပာ်ဒ့ၣ်ပာ်ကမၣ်ဝဲဒၣ် UN ဆူၣ်မးနီၤ UN န့ၣ် တဲဝဲဒၣ်လၢ တဘျီညါန့ၣ် ဘှါတၢ်ဂ့ၢ်ကီတန့ၢ်လၢၤဘၣ်. ဒ်သိးပတဲန့ၣ်မ့ၢ်နီၤ တၢ်ဒုးအိၣ်ထီၣ်ဖျဲးဖျဲး တဲကဲကဲန့ၣ် မၤကဲကဲန့ၣ် စံၣ်ညီၣ်တသ့သ့ control တန့ၢ်န့ၢ် ဖီတသ့သ့ အိၣ်ကဲကဲန့ၣ် တဲကဲန့ၣ်လီၤ ပှၤလၢဒုးတၢ်ကျါတဒုးဖဲလဲၣ်လီၤ. အဃိဒီးတၢ်ပာ်ဒ့ၣ်ပာ်ကမၣ်ဝဲဒၣ် UN လၢဘှါတၢ်ဂ့ၢ်ကီတန့ၢ်ဘၣ်န့ၣ်လီၤ. ဒီးဘၣ်ဆၣ်သနာ်က့ သမူသကိးသ့ၣ်နီၤ မ့မ့ၢ် UN နာ်က့ဒီးဆါယ့ၣ် UN တဲဝဲဒၣ်ကလဲာ်လၢ Antonio Guterres UN အခိၣ်အဂၤန့ၣ် တဲဝဲဒၣ်လၢက့ၤကွၢ်ဒါက့ၤ UNSG မ့ၢ်နီၤ UNSH တၢ်ပနီၣ်မံၤတစဲးဖိ United States Security SC UNSC နီၤ United States Security Council အ committee ထီဘိ committee န့ၣ် အိၣ်ဝဲဒၣ် ယဲၢ်ဂၤယါ အိၣ်ဝဲဒၣ်ကီၢ်ယဲၢ်ဘ့ၣ်မ့ၢ်ယါဒ်သိးပတဲန့ၣ် က့ၤကွၢ်ဒါက့ၤ တဲဝဲဒၣ်ကီၢ်တဘ့ၣ်အိၣ်မတၤလီၤ အိၣ်ဝဲဒၣ်တရူး အမဲရကၤနီၤ France သ့ၣ်တဖၣ်န့ၣ်န့ၣ်ဒီး တၢ်ယဲၢ်ဘ့ၣ်န့ၣ်သုနီၤ ဒီးတဲဝဲဒၣ်က့ၤကွၢ်ကဒါက့ၤ တၢ်ယဲၢ်ဂၤန့ၣ်ဒီးယဲၢ်မျိုး ဒီးတဂၤဂၤလၢဃုကနီၣ်ကစၢ်တၢ်ဘၣ်ဘျုးဒီး တဂၤဂၤလၢကွၢ်လၢ တဂၤဂၤလၢခီပညီကွၢ်ဝဲဒၣ်အကစၢ်တၢ် ယကအိးထီၣ်ဝဲဒၣ် video တဘိနီၤ တဂၤဂၤလၢကွၢ်ကစၢ်တၢ်ဘၣ်ဘျုးလီၤမ့ၢ်နီၤ တၢ်ဘၣ်ဘျုးမ့ၢ်တအိၣ်ဘၣ်န့ၣ်ဒီးတမၤဘၣ် မၤတၢ်ခဲလၢာ်လၢနီၢ်ကစၢ်တၢ်ဘၣ်ဘျုးလီၤ တမ့ၢ်လၢဆိကမိၣ်လၢ ကဟဲကၠီၤ peace ကမၤဃူမၤဖိးကဘှါတၢ်ဂ့ၢ်ကီနီတဂၤလၢၤဘၣ် ခဲကနံၣ်အံၤနီၤ UN တဲဝဲဒၣ်က့ၤကွၢ်ကွၢ်လၢ UNSC အဝဲဒၣ် UNSC က့ၤကွၢ်ကဒါက့ၤလၢ UNSC အခိၣ်အနၢ်သ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်ကဲန့ၣ် တခါတီၢ်အသီဘၣ် အဃိန့ၣ် ကိးဂၤဒဲးန့ၣ် တဲဝဲဒၣ်ကွၢ်ဝဲဒၣ်အကစၢ်တၢ်ဘၣ်ဘျုးဘၣ်ဖှိၣ်လီၤမ့ၢ် တမ့ၢ်လၢအဆိကမိၣ်ဝဲဒၣ်လၢအကဘှါတကိးဝဲဒၣ်တၢ်ဂ့ၢ်ကီနီတဂၤအဃိန့ၣ်ဒီး အလိၣ်စ့ၢ်ကီးမ့ၢ်နီၤ အဃိန့ၣ် တမ့ၢ်လၢပကဲဝဲဒၣ် UN ဒီး member တၢ်ကရၢကရိဒီး ပတၢ်စိတၢ်ကမီၤအိၣ်ပှဲၤတုၤတမ့ၢ်ဘၣ်နီၤ တၢ်စိတၢ်ကမီၤန့ၣ် အဝဲအိၣ်စ့ၢ်ကီးဝဲဒၣ်လၢ အအိၣ်ပှဲၤတုၤဝဲဒၣ်လၢပှၤ committee ထီဘိ committee ယဲၢ်ဂၤန့ၣ်အစုပူၤ, မ့မ့ၢ်လၢထီဘိ committee ယဲၢ်ဂၤန့ၣ်အစုပူၤန့ၣ် အဝဲသ့ၣ်မ့ၢ်တ take ဝဲဒၣ် serious လၢကဘှါတကိးတၢ်ဂ့ၢ်ကီဘၣ်န့ၣ် ကဲထီၣ်သးတသ့ဘၣ်. တဂၤဂၤလၢဃုတၢ်ကစၢ်ဘၣ်ဘျုးလီၤနီၤ အဃိသတးန့ၣ်ဒီး လဲၤတွံၢ်လဲၤတွံၢ်ထီသးကဲန့ၣ်လီၤ. အဝဲန့ၣ်လၢ Antonio Guterres UN အခိၣ်တဲစ့ၢ်ကီးဝဲဒၣ်လၢအဘျီအဘျီတၢ်ပာ်ဒ့ၣ်ပာ်ကမၣ် ဝဲဒၣ် UN န့ၣ်မ့ၢ်နီၤ. အန့ၣ်တခါ ဒီးဖဲဖဲအံၤယကတဲဝဲဒၣ်တစဲးဖိလၢဘၣ်ဃးဒီး တၢ်ခါန့ၣ်တခါခံခါသၢခါနီၤ ကဲခဲကဲန့ၣ် ယကတဲဝဲဒၣ်တၢ်ဂ့ၢ်လၢအရ့ဒိၣ်မးတခါလၢ ပကြၢးသ့ၣ်ညါသမူသကိးသ့ၣ်နီၤ. ကဲဖဲဖဲန့ၣ် ပကတဲဝဲဒၣ်လၢယကဒုးနဲၣ်သုတၢ်ဂီၤတဘ့ၣ်ခီဒံး တဲဝဲဒၣ်အမဲရကၤန့ၣ် ကမၤလီၤစှၤက့ၤဝဲဒၣ်အသုးလၢ ယူရိၣ်မုၢ်ထီၣ်ထံကီၢ်သ့ၣ်တဖၣ်န့ၣ်လီၤ. ယူရိၣ်မုၢ်ထီၣ်ထံကီၢ်သ့ၣ်တဖၣ်န့ၣ် အမဲရကၤဆီလီၤသး, အမဲရကၤသုးဆီလီၤသးကတၢၢ်တၢၢ်လီၤ သမူသကိးသ့ၣ်လၢပမ့ၢ်သ့ၣ်နီၣ်ထီၣ်က့ၤလၢ ပဒုးနဲၣ်သးလၢဟီၣ်ခိၣ်ဂီၤလၢအပူၤကွံာ်မ့ၢ်နီၤ ယတဟဲကၠီၤလၢဟီၣ်ခိၣ်ဂီၤဘၣ် ယကတဲလီၤကဲလီၤ တဲဝဲဒၣ် US န့ၣ် ရဲၣ်ကျဲၤဝဲဒၣ်လၢကမၤလီၤစှၤဝဲဒၣ်အသုးနီၣ်ဂံၢ်သ့ၣ်တဖၣ်န့ၣ်လၢ Europe လီၤဆီဒၣ် Europe မုၢ်ထီၣ် ဒီးအဝဲအံၤန့ၣ် Romania တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဝဲအံၤန့ၣ် Romania Defense Minister နီၤ သုးတၢ်ဒီသဒၢအခိၣ် ကြေညာလီၤဝဲဒၣ်လၢ the move နီၤ တၢ်ဟူးတၢ်ဂဲၤစးထီၣ်အသးလံလၢ US န့ၣ် briefly NATO ally နီၤ ခီပညီန့ၣ် ကမၤလီၤစှၤဝဲဒၣ် NATO တၢ်ဟူးတၢ်ဂဲၤလၢမုၢ်ထီၣ်သ့ၣ်တဖၣ်န့ၣ် ဒီးအဝဲကထုးလီၤစှၤဝဲဒၣ်အသုးသ့ၣ်တဖၣ်န့ၣ် ဒီးကိးဝဲဒၣ်လၢ positive sign နီၤ ကိးဝဲဒၣ်လၢ positive sign of increased European capability and responsibility န့ၣ်လီၤ. မၤဝဲဒၣ်ဒ်အံၤန့ၣ် ခီပညီ ဒ်သိးလၢပှၤသုတထံၣ်ကမၣ်အီၤတဂ့ၤ, ပှၤသုတဆိကမိၣ်ကမၣ်အီၤတဂ့ၤန့ၣ် နီၣ်ဂံၢ်တၢ, အဲၣ်ဒိးဝဲဒၣ်လၢ Europe ထံကီၢ်သ့ၣ်တဖၣ်န့ၣ် ကဘၣ်ဂုာ်ကျဲးစၢးဆၢထၢၣ်လၢအနီၢ်ကစၢ်ခီၣ်ဒ့ ဟံးအါထီၣ်မူဒါ ဆၢသၢအီၣ်ဝဲဒၣ်အမဲရကၤဒီယုၢ်ခးဝဲနၤ ကးဘၢသုဒီယုၢ်တသ့လၢၤဘၣ်န့ၣ်လီၤ. ခံထံၣ်တထံၣ်န့ၣ် အတၢ်ပညိၣ်မ့ၢ်ဝဲဒၣ်လၢ က move လီၤနီၤ ကသုးလီၤဝဲဒၣ်အသုးသ့ၣ်တဖၣ်န့ၣ်န့ၣ် အါဆူ Indo-Pacific န့ၣ်လီၤ. ဘၣ်မနုၤဃိလဲၣ်ခဲကဲန့ၣ် တၢ်လၢ Trump ညီန့ၣ်သ့ၣ်ညါလီၤ တမူတကိးသ့ၣ် လဲၤလၢန့ၣ်ဒီး အသးပာ်လၢလဲၤ လဲၤလၢန့ၣ် အသးပာ်လၢန့ၣ်လီၤ. ဒီးခဲကဲဘၣ်ဝဲဒၣ်အဖိမုၣ်လၢအလဲၤဝဲဒၣ်လၢ Indo-Pacific လဲၤထံၣ်ဘၣ်ဝဲဒၣ်ထံကီၢ်ခိၣ်နၢ်တဘ့ၣ်ဘ့ၣ် စံးဘှါယဲဝဲၤကျိၤတခါခါ အသးစဲနၤဧၢ ဘျီဒုဒီး ပကတဲလဲၣ်နီၤ အဝဲရဲၣ်ကျဲၤဝဲဒၣ်ဖးယံာ်လံတၢ်တခါအံၤဒီးလၢယါန့ၣ်နီၤ လၢနဂီၢ်ဒီး ပကတဲန့ၣ်မး သိၣ်မှံၤလီၢ်လံၤနီၤ အမဲရကၤန့ၣ် သိၣ်မှံၤလီၢ်လံၤန့ၣ် အတၢ်တဂ့ၤဘၣ်နီတဂၤ နီတခါလၢၤဘၣ်မ့ၢ်နီၤ ဒီးခဲကဲန့ၣ် သိၣ်မှံၤလၢအသီ ကဘၣ်မၤဂ့ၤထီၣ်ဒၣ်သိၣ်မှံၤလၢအသီန့ၣ် အဃိဒီးခဲကဲန့ၣ် လဲၤလီၤဝဲဒၣ်လၢ အဝဲဒၣ် Indo-Pacific လဲၤလီၤဝဲဒၣ်လၢမုၢ်ထီၣ်မ့ၢ်ဧါ လၢ Asia န့ၣ် လဲၤထံၣ်ဒီးမတၤလီၤ လဲၤထံၣ်ဒီး Malaysia လဲၤထံၣ်ဒီးယိၤ လဲၤထံၣ်ဒီးဒ်သိးပတဲမ့ၢ်နီၤ လဲၤထံၣ်ဖုကီၢ် လဲၤထံၣ် South Korea ဒီးထံၣ်ပှၤဒီဒူၣ်ဒီထၢတၢ်ကရၢကရိတဘျုးဖု ဒီးအဝဲသ့ၣ်မၤအီၣ်မၤအီၣ်မနုၤမတၤ ဒီးတၢ်လၢအဂၤတမံၤန့ၣ် ပဘၣ်သးပ့ၤနီၣ်ဘၣ်န့ၣ် တၢ်လၢအမဲရကၤန့ၣ် ခဲခဲအံၤန့ၣ် under Donald Trump administration နီၤ တၢ်ပၢတၢ်ဆှၢခဲခဲအံၤန့ၣ် အဝဲထံၣ်ဝဲဒၣ်လၢတရူးန့ၣ် ခီပညီ အဝဲထံၣ်ဝဲဒၣ်တရူးန့ၣ် မ့ၢ်ဝဲဒၣ်အဒုၣ်အဒါဒိၣ်န့ၢ်ဒံး Russia န့ၣ် ပတဲဝဲဒၣ်ဒ်အံၤန့ၣ် ဘၣ်မနုၤအဃိလဲၣ် ကဲ ခဲခဲအံၤန့ၣ် အဝဲန့ၣ်ထံၣ်ဝဲဒၣ်တၢ်ဘၣ်ဘျုးဘၣ်ဖှိၣ်ဒီးအိၣ်အါဝဲဒၣ်လၢ မုၢ်ထီၣ်လံ အဃိန့ၣ် အဝဲကလဲၤ အပိၢ်စၢ်န့ၣ် ဒ်သိးလၢကလဲၤဂုာ်န့ၢ်ဝဲဒၣ်တရူး အတမူတကိးလီၤ. ဘၣ်မနုၤအဃိလဲၣ် တရူးဝဲန့ၣ် အဝဲပာ်လီၤသးလၢမုၢ်ထီၣ်တကပၤန့ၣ် ယကဲစီၤပၤမ့ၢ်နီၤ. နအိၣ်လၢမုၢ်ထီၣ်န့ၣ်ဟဲမၤမတၤ နအိၣ်လၢမုၢ်နုာ်န့ၣ် အမဲရကၤ နအိၣ်လၢဟီၣ်ခိၣ်ကတၢၢ်လၢမုၢ်နုာ်န့ၣ် နဟဲမၤမတၤလဲၣ် တမ့ၢ်နဟီၣ်ကဝီၤဘၣ်. ယဟီၣ်ကဝီၤ အဝဲအံၤမလ့ အဝဲ Vietnam အဝဲတရူးနီၤ တၢ်ရၢ ယ cover ယ control လဲၤလၢလီၤ စံးဘှါယဲ ထံရူၢ်ကီၢ်သဲး ယဘှဲၣ်လီၤကျိဘှဲၣ်လီၤစ့မ့ၢ်ဧါ ဒီးမနုၤမတၤ နအိၣ်မၤမတၤလဲၣ် နဟဲလၢလၢအံၤ. အဃိန့ၣ်ဒီးလၢအဂၤတကမံၤန့ၣ် ထံရူၢ်ကီၢ်သဲး ဒီးအဂၤတမံၤန့ၣ် မ့ၢ်ဝဲဒၣ်တၢ်စိတၢ်ကမီၤလၢအမဲရကၤအဲၣ်ဒိးလဲၤဟံးစ့ၢ်ကီးဝဲဒၣ်လၢ Indo-Pacific န့ၣ်လီၤ. အတမ့ၢ်လၢအမၤဝဲဒၣ်တၢ်မၤကဲအသီတမ့ၢ်ဘၣ်. အမဲရကၤန့ၣ် သူဝဲဒၣ် hard power soft power လၢဟီၣ်ခိၣ်တၢ်ဒုးခံဘျီဘျီ တၢ်ဒုးခုၣ်ဝံၤလီၢ်ခံန့ၣ် လံၤလံၤလံ အသိၣ်မှံၤအိၣ်လၢမုၢ်ထီၣ်န့ၣ် ဘၣ်ဆၣ်န့ၣ်က့ အတ hot နီၤ အတဆူၣ်ဝဲဒၣ်ဒ်သိးလၢခဲခဲ တမၤဝဲဒၣ် ကိၢ်ကိၢ်သီသီဒ်သိးလၢ Donald Trump မၤဘၣ်. Donald Trump မၤခါန့ၣ် ကအဲၣ်ဒိးမၤဝဲဒၣ်လၢအပျးလီၤ. ဒီးမ့ၢ်မၤလၢအပျးဒီးမတၤလဲၣ် ဒုၣ်ဒါကအိၣ်ထီၣ်လီၤ. နဒုၣ်ဒါကအိၣ်ထီၣ်ဝဲဒၣ်န့ၣ်လီၤ. ကဲ ဒုၣ်ဒါမ့ၢ်အိၣ်ထီၣ်လံဘျီန့ၣ် အမဲရကၤမၤတၢ်မနုၤလဲၣ်. ဒုၣ်ဒါမ့ၢ်အိၣ်ထီၣ်လၢအမဲရကၤတဲဝဲ ဟ့ အဲနီၤ နထံကီၢ်အိၣ်ဘူးဒီးတရူးနီၤ ဟ့ နၤန့ၣ်နအိၣ်ဘူးဒီးဝဲနီၤ ပှၤရဲၣ်နဟူးထီၣ်နီၤ နသုဝဲန့ၣ်အိၣ်တၢ်ဘၣ်ယိၣ်နီၤ အဃိန့ၣ် နသုဘၣ်မၤထီၣ်က့ ဒီးခဲအံၤလဲၤတဲဝဲဒၣ်ထံကီၢ်လၢမုၢ်ထီၣ်သ့ၣ်တဖၣ်န့ၣ်မ့ၢ်နီၤ နသုဘၣ်မၤထီၣ်က့လၢသုတၢ်ဒီသဒၢအဂီၢ် သုဘၣ်ပှ့ၤတၢ်စုတၢ်ဝဲၤ ကဲ လၢနဒုး okay ယကမၤထီၣ်မၤထီၣ်လီၤမတၤ လဲၤပှ့ၤတကိးဝဲဒၣ်အမဲရကၤတၢ်စုတၢ်ဝဲၤန့ၣ် အန့ၣ်ခီဒုးတဲလီၤသးလၢ သးမၤဝဲဒၣ် peace သးကဲဝဲဒၣ် peacemaker မ့ၢ်ဧါ ဒီး peacemaker ပမ့ၢ်ကွၢ်တကပၤမ့ၢ်နီၤ ပှၤလၢ ပတဲလဲၣ် ပှၤ expert လၢအဖးတၢ်ဘၣ် အဖးထံရူၢ်ကီၢ်သဲး အဖးတၢ်ဒုးတၢ်ယၤသ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ်မ့ၢ်နီၤ တဲဝဲဒၣ်လၢ ခဲခဲအံၤန့ၣ် က့ၤကွၢ်တကပၤန့ၣ် အဝဲအဲၣ်ဒိး focus အါဝဲဒၣ်လၢ Indo-Pacific လၢမုၢ်ကျိၤဝဲၤကွာ်မ့ၢ်ဂ့ၤန့ၣ် အဲၣ်ဒိး cover က့ၤဝဲဒၣ် အခီပညီန့ၣ် အဝဲန့ၣ် အဲၣ်ဒိးပံးဝဲဒၣ်တရူးအကျဲခဲလၢာ်ခဲဆ့လီၤမ့ၢ်နီၤ ဒီးလၢမုၢ်ကျိၤဝဲၤကွာ်မ့ၢ်ဂ့ၤ ထံရူၢ်ကီၢ်သဲးမ့ၢ်ဂ့ၤ တၢ်စိတၢ်ကမီၤမ့ၢ်ဂ့ၤ ဒီးခဲခဲန့ၣ် လဲၤ sign ဝဲဒၣ်တၢ်အၢၣ်လီၤသ့ၣ်တဖၣ်န့ၣ် လၢမုၢ်ထီၣ်န့ၣ်ဒီးကီၢ်တဘျုးဘ့ၣ်ဒီဒူၣ်ဒီထၢနီၤ ဒီးအတၢ်ဂ့ၤဒိၣ်ကတၢၢ်န့ၣ် ဖုၣ်ခီၣ်လီၤနီၤ ဖုၣ်ခီၣ်န့ၣ် ခဲခဲန့ၣ် ယအဲၣ်ဒိးဟံးတၢ်ဆၢကတီၢ်လၢ ယအဲၣ်ဒိးတဲဝဲဒၣ်လီၢ်လီၤဆီဆီတဘိ ထဲဒၣ်လၢဖုၣ်ခီၣ်ဒီးအမဲရကၤလီၤနီၤ အဝဲပကတဲလဲၣ် ဆီတလဲသွးလီၤ တဒ်သိးလၢညါဘၣ်မ့ၢ်နီၤ ဒ်သိးလၢညါလၢအသိၣ်မှံၤယိယိဘၣ်ခဲခဲန့ၣ် ကိးဝဲဒၣ်လၢ BFF မ့ၢ်နီၤ တၢ်လၢ BFF န့ၣ် ကီၢ်မုၢ်နုာ်သ့ၣ်တဖၣ်အဝဲမ့ၢ်သူတၢ်ကတိၤလၢ BFF န့ၣ် အကဲ best friend forever မ့ၢ်နီၤ တမ့ၢ် best friend ယိယိဘၣ် best friend forever ပျးဒံး အဃိသတးန့ၣ်ဒီး အဝဲအံၤလၢ အမဲရကၤန့ၣ် အဲၣ်ဒိးထုးဝဲဒၣ်အသုးဆူ မၤလီၤစှၤတၢ်ဆူ Europe မုၢ်ထီၣ် ဒီးကလဲၤကၠီးဝဲဒၣ်ဆူ Indo-Pacific အါထီၣ်ဝဲဒၣ် လၢအတၢ်ဖံးတၢ်မၤ အတၢ်ဘၣ်ဘျုးဘၣ်ဖှိၣ်အဂီၢ်ဒီး ကဒီသဒၢဝဲဒၣ်အသိၣ်အမှံၤဖဲန့ၣ် ကဒီသဒၢဝဲဒၣ်အကစၢ်သးဖဲန့ၣ်လၢ တၢ်ဘၣ်ဘျုးဘၣ်ဖှိၣ်တၢ်ခဲလၢာ်ခဲဆ့လၢတၢ်ဟံးစိဟံးကမီၤလီၤ. အဝဲန့ၣ်နီၤ လၢယတဲတဘၣ်အါဘၣ်နာ်က့ ယဂုာ်ကျဲးစၢးတဲအီၤအဂ့ၤကတၢၢ် စ့ၢ်ကီးဆိသးလၢပကနၢ်ပၢၢ်အီၤလၢညီညီဖိ တၢ်ဖံးတၢ်မၤသ့ၣ်တဖၣ်န့ၣ်မ့ၢ်နီၤ. ဒီးကဲခဲကဲ ပမ့ၢ်က့ၤကွၢ်ဒၣ်က့ၤန့ၣ် is it the right time မ့ၢ်ဝဲဒၣ်တၢ်ဆၢကတီၢ်ဘၣ်ဝဲဒၣ်ဧါ ကြၢးဝဲဒၣ်ဧါ လၢအမဲရကၤန့ၣ် ကဘၣ်ထုးလီၤစှၤဝဲဒၣ်အသုးလၢ ယူရိၤမုၢ်ထီၣ်သ့ၣ်တဖၣ် ဆၢကတီၢ်ဖဲလၢ Ukraine တၢ်ဒုးတဝံၤဒံးဘၣ် ဒီးဆၢကတီၢ်ဖဲလၢတၢ်ဒုးဆူၣ်ဝဲဒၣ်ဒီးဆူၣ်ထီၣ်ဆူၣ်ထီၣ် ဒီးဆၢကတီၢ်ဖဲလၢ drone သ့ၣ် ကဘီယူၤသ့ၣ် လဲၤယူၤပျဲးပျဲးပျဲးလၢအဝဲ ယူရိၤမုၢ်ထီၣ်ထံကီၢ်သ့ၣ်တဖၣ်န့ၣ်န့ၣ် ခဲအံၤခဲအံၤ တစှၤန့ၢ်အဘျီခံဆံဘၣ်လၢကီၢ်လၢအအိၣ်ကဲဘူးလိာ်သးဖဲ Ukraine အလီၢ်ခံသ့ၣ်တဖၣ်န့ၣ်န့ၣ် သုဆိကမိၣ်လၢမ့ၢ်ဝဲဒၣ်တၢ်ဆၢကတီၢ်လၢအဘၣ်ကစီဒီစ့ၢ်ကီးဧါ. အန့ၣ်ခါဒုဒီး သုကစၢ်ဆိကမိၣ်အီၤမ့ၢ်နီၤ. ဒီးအဝဲအံၤဟီဒုဒီး ပှၤ expert တနီၤနီၤဒုးအိၣ်ဝဲဒၣ်လၢတၢ်ဘၣ်ယိၣ်ဒိၣ်မး, ဒီးပမ့ၢ်တဲဒီး ယူရိၤန့ၣ် ဘၣ်ယိၣ်ဒၣ်အဘၣ်ယိၣ်, ဘၣ်ယိၣ်န့ၣ်မၤဘၣ်ဒၣ်ပှၤတၢ်မ့ၢ်ဧါ, ပှၤမ့ၢ်ဟံးက့ၤဝံၤလီၤ. ပှၤမ့ၢ်ထုးလီၤစှၤက့ၤပှၤသုးဒီးထုးလီၤ. တမ့ၢ်လၢထုးဝံၤခဲလၢာ်ဒုးတမ့ၢ်ဘၣ်မ့ၢ်နီၤ, ကထုးလီၤစှၤဝဲကပာ်တ့ၢ်ဝဲဒၣ် တစဲးတစဲးတစဲးလီၤမ့ၢ်, မ့မ့ၢ်လၢ Romania န့ၣ် ကပာ်တ့ၢ်ဝဲဒၣ်ထဲအဂၤတကထိကဒံကဒါလီၤမ့ၢ်နီၤ. အန့ၣ်ခီဒုန့ၣ် သမူသကိးသ့ၣ်, တၢ်လၢ Romania န့ၣ် အမဲရကၤ air base မ့ၢ်နီၤ, အမဲရကၤသုးကလံၤအ base န့ၣ် အဒိၣ်ကတၢၢ်လၢ Europe ဖဲန့ၣ်ဆီလီၤသးန့ၣ် အိၣ်ဝဲဒၣ်ဖဲ Romania လီၤနီၤ, အကိးဝဲဒၣ်ဒီးအမံၤ မဟါ မနုၤလဲၣ်, အကဲဝဲဒၣ် Romania ကျိာ် ယကိးကီဘၣ်ယၤတစဲးဖိ, သနာ်က့န့ၣ်ဒီးအဝဲ အီလံ အိၣ်ဝဲဒၣ်ဖဲမ့ၢ်နီၤ, Mahar Kogălniceanu နီၤ, အဝဲအံၤ တၢ်တခါဒီး တမ့ၢ်ကိးလီၤဝါကျိာ်ဘၣ် ကဲ Romania ကျိာ်အဃိန့ၣ် ပကိးအီၤတလိၤဒိၣ်ဒိၣ်ဘၣ်, အဝဲလၢ air base လၢ in Romania န့ၣ်နီၤ, မ့ၢ်ဝဲဒၣ်အ part of plan စ့ၢ်ကီးလၢ US troop န့ၣ် က will be leaving နီၤ, အဃိန့ၣ် အဝဲသုးကလံၤသ့ၣ်တဖၣ်အိၣ်ဝဲဒၣ်လၢ air base တီၤန့ၣ် တၢ်ကထုးလီၤစှၤစ့ၢ်ကီးဝဲန့ၣ်လီၤ. ဒီးပမ့ၢ်ဆိကမိၣ်ညီညီဖိယိယိဖိန့ၣ် တမူတကိးသ့ၣ် ခဲခဲန့ၣ် အကဒုးသးခုမတၤလဲၣ်, အကဒုးသးခု Russia လီၤ, ဒီးအကဒုးသးအုးမတၤလဲၣ်, အကဒုးသးအုးဝဲဒၣ် Europe သ့ၣ်တဖၣ်န့ၣ်လီၤ. ကဲ နသရၣ်ဖးဒိၣ်, နကၠီဒိၣ်, ဒုးတအဲၣ်နၤဘၣ်တမ့ၢ်ဘၣ်အဲၣ်, နသုဘၣ်ဆၢထၢၣ်လၢကစၢ်ခီၣ်ဒံး ဘၣ် take ဝဲဒၣ် responsibility လၢနနီၢ်ကစၢ်, မၤက့ၤသုကစၢ်မူဒါ, ကွၢ်လီၤက့ၤသုကစၢ်သး မၤအါထီၣ်ကျိၣ်စ့ပှ့ၤစုာ်ဝဲန့ၣ်လီၤ. အဝဲအံၤဒီး မၤတဘၣ်ဘၣ်နီၤ, တၢ်လၢကဘၣ်မၤသး ဘၣ်မနုၤအဃိလဲၣ် တၢ်ဆီတလဲမ့ၢ်မၤသးသ့ၣ်ဆၢကတီၢ်ဒဲးလီၤ. ဒ်သိးပတဲန့ၣ် တၢ်လၢဒီသိၣ်ဒီမှံၤမ့ၢ်ဂ့ၤ, မနုၤဂ့ၤမတၤမ့ၢ်ဂ့ၤန့ၣ်, တၢ်ခဲလၢာ်န့ၣ်လၢ Donald Trump အဂီၢ်န့ၣ် transaction လီၤ. Transaction လီၤမ့ၢ်နီၤ, တၢ်ဘၣ်ဘျုးဘၣ်ဖှိၣ်လီၤ. နတၢ်ဘၣ်ဘျုးဘၣ်ဖှိၣ်တအိၣ်ဒီးပှၤဘၣ်ထုးထီၣ်ဝဲထၢၣ်လၢပှၤပဲကွံာ်နၤလီၤ. အဃိန့ၣ်လၢ တၢ်ဟဲနုာ်အကျဲအိၣ်လၢလၢန့ၣ် တၢ်ပြၢအိၣ်လၢန့ၣ် လီၢ်ကီၢ်တၢ်စိတၢ်ကမီၤလၢန့ၣ် ဘၣ်လဲၤလီၤလၢန့ၣ်လီၤ. အဃိန့ၣ် ဒုးသ့ၣ်နီၣ်ထီၣ်ယၤလၢအဝဲ အပူၤကွံာ် Iran ခးလိာ်သးဒီးအံၣ်စရ့လး သုသ့ၣ်နီၣ်ထီၣ်ဒံးဧါ, ဖဲလါဒီးမတၤတဘ့ၣ်လၢ ယတတိၢ်နီၣ်တဘၣ်လၢၤစ့ၢ်ကီးဘၣ်မ့ၢ်နီၤ. ဆၢကတီၢ်ဖဲန့ၣ် အံၣ်စရ့လးန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်လၢ Iran strike အီၤလၢမျိာ် Iran strike အီၤလၢ drone သ့ၣ်တဖၣ်န့ၣ်န့ၣ် ခးလိာ်သးဒီး Iran တပျၢ်သုသ့ၣ်နီၣ်ထီၣ် တမ့ၢ်တခါဃီ တမ့ၢ်တၢ်ဒုး 12 သီခါတဘၣ်နီၤ, တမ့ၢ်လၢအဝဲဒၣ်အမဲရကၤလဲၤ bomb ဝဲဒၣ် Iran တမ့ၢ်ဘၣ် လၢအမဲာ်ညါတဘျီလၢ Iran ခးလိာ်သး ကိးဝဲဒၣ် အကိးဝဲမံၤလဲၣ် တၢ်ပ့ၤနီၣ်တက့ၢ်, တၢ်တခါန့ၣ်မ့ၢ်နီၤ, ဖဲန့ၣ်ဝံၤလီၢ်ခံန့ၣ်နီၤ, အဝဲ အမဲရကၤန့ၣ် တီထီၣ်ဝဲဒၣ် အ defense တီထီၣ်ဝဲဒၣ် အတၢ်စုတၢ်ကဝဲၤလၢအလဲၤအိၣ်ပာ်ဝဲဒၣ်လၢ South Korea ဖဲန့ၣ် လဲၤဆီလီၤန့ၢ်ဝဲဒၣ် အံၣ်စရ့လးမ့ၢ်နီၤ, လဲၤဆီလီၤဝဲဒၣ်အံၣ်စရ့လးလၢတၢ်ဒီသဒၢသးအဂီၢ်, ဒီးခဲခဲအံၤမၤလဲၤမၤက့ၤန့ၣ်ဒီး အဝဲကဟံးထီၣ်ဝဲဒၣ်အတၢ်စုတၢ်ကဝဲၤ ကဟံးထီၣ်ဝဲဒၣ်အသုးသ့ၣ်တဖၣ်န့ၣ်ဒီး ကလဲၤဆီလီၤအါထီၣ်ဝဲဒၣ်ဆူ Indo-Pacific တၢ်လီၢ်လၢအအိၣ်ပာ်ဝဲဒၣ်န့ၣ် ကမၤအါထီၣ်ဝဲဒၣ်, ဒီးလီၤဆီဒၣ်ဖုၣ်ခီၣ်န့ၣ် ကီၢ်ခိၣ်ခံတဂၤန့ၣ် ကဟ့ၣ်အါထီၣ်ဝဲဒၣ်အမဲရကၤတၢ်လီၢ်စ့ၢ်ကီးလၢ အမဲရကၤကလဲၤဆီလီၤအါထီၣ်တၢ်စုတၢ်ကဝဲၤဒီးသုး, ဒီးဖုၣ်ခီၣ်နာ်က့န့ၣ် မၤအါထီၣ်စ့ လၢကပှ့ၤအါထီၣ်စ့ၢ်ကီးဝဲဒၣ် တၢ်စုတၢ်ကဝဲၤလၢအမဲရကၤဆါဝဲဒၣ်မ့ၢ်နီၤ. အဝဲအံၤလၢတၢ်ဟူးတၢ်ဂဲၤလၢပထံၣ်ဘၣ်ဝဲဒၣ်လၢမုၢ်ထီၣ်တခီပၤ လၢ Donald Trump ဒုးအဲၣ်ဒိး မၤဝဲမူနီၢ်လီၤ, အဲၣ်ဒိးဂဲၤဝဲသပှၢ်ကတၢၢ်လီၤ. ဒီးလဲၤလီၤဝဲဒၣ်ဒီးထံၣ်ဘၣ်ဝဲဒၣ် တၢ်ဘၣ်ဘျုးဘၣ်ဖှိၣ်အိၣ်ဝဲဒၣ်စ့ၢ်ကီး, အဃိန့ၣ် ပကဘၣ်မၤဝဲဒၣ်န့ၣ်လီၤ. ဒီးအဂၤတမံၤန့ၣ် အဝဲန့ၣ်အဲၣ်ဒိးပြၢအဲၣ်ဒိးတၤတၢ် ဒီးတရူးန့ၣ်လီၤ. ဒီးမၤဝဲဒၣ်ဒ်အံၤဒီး ပကကွၢ်ဆၢကွၢ်ဆူမဲာ်ညါနီၤ, ဘၣ်မနုၤဃိလဲၣ် ပၢတၢ်ခဲဒုးတနံၣ်ဒုးတပှဲၤတဝၢ်ဒံးဘၣ်, အိၣ်ဒံးခံနံၣ်သၢနံၣ်ဒံး ဒီးကွၢ်ဆၢကွၢ်လၢခဲမုၢ်ဆ့ၣ်ကအု တၢ်ကစီၣ်ကဟဲဖျါထီၣ် ခဲမနၤကအုမ့ၢ်နီၤ, ဘၣ်မနုၤဃိလဲၣ် ခဲမနၤဘၣ်တၢ်ကစီၣ်ကဟဲလီၤလီၤ, ဘၣ်မနုၤဃိလဲၣ် တၢ်တနံၤညါလၢအဝဲသ့ၣ်အိၣ်မုၢ်ဆါခီန့ၣ် ကတဲတၢ်ဘၣ်ဖၢလီၤမ့ၢ်နီၤ, ကတဲဒၣ်ဒီးတရူးကီၢ်ခိၣ် စံးကံဖံးဘၣ်ဖၢလီၤ, ကတဲတၢ်မနုၤတဲတၢ်မတၤန့ၣ် တၢ်တခါန့ၣ် ပမ့ၢ်နၢ်ဟူတၢ်လီၤတိၢ်လီၤဆီဒီး လဲၤတုၤဖဲလဲၣ်က့ၤဖဲလဲၣ်ဒီး ပကဟဲတဲဘၣ်န့ၣ်လီၤသးသ့နီၤ, ဘၣ်ဃးဝဲဒၣ်လၢတၢ်ဂ့ၢ်တခါန့ၣ်စ့ၢ်ကီး ကဲခဲခဲအံၤသုဝဲသုဆိကမိၣ်ကလဲၣ် ဘၣ်ဃးဒီးအမဲရကၤကထုးလီၤစှၤဝဲဒၣ်သုးလၢ Euro မုၢ်ထီၣ်လၢဆၢကတီၢ်ဖဲလၢ Russia မၤဆူၣ်ထီၣ်တၢ်ဒုး ဆၢကတီၢ်ဖဲလၢ Russia န့ၣ် တအဲၣ်ဒိးမၤဝံၤတၢ်ဒုးဘၣ်, ဒီးဆၢကတီၢ်ဖဲလၢကီၢ် Euro သ့ၣ်တဖၣ်န့ၣ် အိၣ်လၢတၢ်သူၣ်ပျံၤသးဖုးလၢ Russia တၢ်မၤပျံၤမၤဖုးသ့ၣ်တဖၣ်အဆၢကတီၢ်န့ၣ်လီၤ. အဝဲအံၤနီၤ ပတဲဘၣ်လိာ်သးတစဲးတမှဲၤ သမူသကိးသ့ၣ်ကဲ ပကထံၣ်လိာ်သးလၢခဲမုၢ်ဆ့ၣ်လီၤနီၤ. တနံၤညါပကတဲဝဲဒၣ်ပှဲၤပှဲၤပာ်စၢၤ လၢတၢ်ကစီၣ်ခံဝဲဘိန့ၣ်လီၤ. တၢ်ဘျုး.